လၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လီၢ်ခိၣ်ချၢခဲလၢာ်, လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်, ဒီးဂဲၤလိာ်တၢ်မၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်န့ၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ပာ်ဖျါထီၣ်က့ၤဘၣ်ဃးဒီး ယအိးထီၣ်န့ၢ်ဝဲဒၣ်တၢ်မၤစၢၤ လၢ အဝဲန့ၣ် လၢ သုးက့လွံၢ် လၢသုးခိၣ်အဲၣ်ခွံအအိၣ်တကပၤ, ဘၣ်မနုၤလဲၣ်န့ၣ် ပှၤကမျၢၢ်လၢန့ၣ်ခီသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ထီၣ်သးဒီး ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army သ့ၣ်တဖၣ်န့ၣ် အါအါဂီၢ်ဂီၢ်အဃိဒီး လိၣ်ဘၣ်တၢ်ဖိတၢ်လံၤအါမး, ဒီးတနီၤနီၤန့ၣ် ဟဲအိၣ်ခိးဒီး ဒ့တၢ်ဖံးတၢ်မၤလၢဟံၣ်လၢဃီဃီဒီး အဝဲသ့ၣ်ဟံၣ်ဖိဃီဖိ အဝဲသ့ၣ်ဖံးအီၣ်မၤအီၣ်ဒၣ်က့ၤတချုးဘၣ်ဒီး လၢလီၢ်ခံဃီဒီး ဘၣ်ကွၢ်ဆၢၣ်မဲာ်ဒီးဟံၣ်ဖိဃီဖိလၢဖိလၢလံၤအတၢ်ဒ့ၣ်တၢ်ဘီနုၢ် တၢ်ဆူးတၢ်ဆါမၤဒ့ၣ်တၢ်သ့ၣ်နာ်က့အိၣ်က့ၤ လၢတၢ်န့ၣ်အဃိဒီး လိၣ်ဘၣ်တၢ်ဆီၣ်ထွဲမၤစၢၤအါအါဂီၢ်ဂီၢ် အဃိန့ၣ်ဒီး လၢတကတီၢ်ညါအံၤန့ၣ် ယဟဲတဲဒုးသ့ၣ်နီၣ်ထီၣ်ဒၣ်က့ၤလၢအပူၤကွံာ်န့ၣ် ယပာ်ဖျါထီၣ်တဘျီလံ စးထီၣ်ဖဲဒီးအလါဘဲ 10 အတီၢ်ပူၤဝံၤဒီးတုၤလၢအလါဘဲ 10 လၢာ်န့ၣ် ယအိးထီၣ်တၢ်မၤစၢၤတဘျီဝံၤန့ၣ် အလါဘဲ 10 မ့ၢ်လၢာ်န့ၣ်ဒီး ယကက့ၤဆဲးကျၢဆဲးကျိးက့ၤလိာ်သးဒီး KCU အပှၤဘှံးလီၤဆ့ၣ်နီၤဒီး ကျိၣ်စ့လၢအလဲၤနုာ်လီၤဖဲ KCU အဘၣ်ပူၤန့ၣ် အိၣ်ဆံးအါလဲၣ်ဒီး ပှၤလၢအဆှၢလီၤကျိၣ်စ့သ့ၣ်တဖၣ်န့ၣ်ဒီး ကပာ်ဝဲအခိၣ်တီလၢမနုၤအဂီၢ်လဲၣ်, ကလဲၤလီၤလၢသုးက့လွံၢ်ဂၤ, ကလဲၤလၢသုးက့ဖဲလဲၣ်တဘ့ၣ် ဖဲလဲၣ်တဘ့ၣ် လၢတၢ်လိၣ်တၢ်လဲၤလၢမနုၤတခါအဂီၢ်လဲၣ်ဒီး အဝဲဒ်အဝဲသ့ၣ်ပာ်ဝဲအခိၣ်တီအသိးဒီး ပှၤဘၣ်မူဘၣ်ဒါ ပှၤဖီၣ်စရီ ပှၤဖီၣ်ကျိၣ်ဖီၣ်စ့သ့ၣ်တဖၣ်န့ၣ် ကမၤဝဲလၢအဂ့ၤကတၢၢ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးသ့ၣ်နီၣ်ထီၣ်က့ၤတဘျီဒီး ယကတဲဒုးသ့ၣ်နီၣ်ထီၣ်က့ၤတဘျီဒီး တချုးလၢယတဲဒုးသ့ၣ်နီၣ်ထီၣ်က့ၤဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒံးဘၣ်န့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါ ဒၣ်က့ၤပထံၣ်ဘၣ်လၢပခိၣ်ပနၢ်ပသုးမုၢ်သံၣ်ဘိသ့ၣ်တဖၣ် လၢအဟဲက့ၤဒီးပာ်ဖှိၣ်မၤသကိးက့ၤတၢ်ဒီး ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နၢၤဒါ အတၢ်ဖီၣ်ပျံၤအဖီလာ်အံၤအဃိဒီး ပသူၣ်ခုသးခု ဒီးပဟ့ၣ်ဂံၢ်ဟ့ၣ်ဘါ ပသူၣ်မုာ်သးမုာ် ပကွဲမုာ်ဘၣ်က့ၤနသုကိးဂၤဒဲး, ပကွဲမုာ်ဘၣ်ဒၣ်က့ၤနသုကိးဒူၣ်ဒဲး, PC မ့ၢ်ဂ့ၤ လၢအအိၣ်တ့ၢ်ဒံးသ့ၣ်တဖၣ်, DKBA ဖဲလဲၣ်တဒူၣ်ဖဲလဲၣ်တဖု လၢအအိၣ်တ့ၢ်ဒံးသ့ၣ်တဖၣ်, ဒီး BGF စ့ၢ်ကီးန့ၣ် မ့ၢ်ဒၣ်ပပှၤကလုာ်လီၤ. တၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိကဲထီၣ်သးန့ၣ် ဒ်လဲၣ်ဒ်လဲၣ်န့ၣ် ပနၢ်ဟူထွဲ ပသ့ၣ်ညါထွဲ လၢ BGF အကျါစ့ၢ်ကီးန့ၣ် အဝဲမ့ၢ်ဒၣ်ပပှၤကလုာ်လီၤ. အဃိဒီးပကွဲမုာ်ဘၣ်က့ၤစ့ၢ်ကီးသု လၢသုကဟဲက့ၤဒီးပာ်ဖှိၣ်မၤသကိးက့ၤ လၢတၢ်တီခိၣ်ရိၣ်မဲတခါဃီအဖီလာ်, ကညီနီၣ်တယၢ်တဘ့ၣ်ဃီအဖီလာ်, ဒီးလၢကလုာ်တဖျၢၣ်ဃီတၢ်နဲၣ်လီၤတခါဃီအဖီလာ်န့ၣ် မ့ၢ်ပတၢ်ကွဲမုာ်ဒီးမ့ၢ်ပတၢ်ဆၢမုၢ်လၢ်, ဒီးပထံၣ်ဘၣ်တနီၤလၢအဟဲက့ၤထီၣ် ဒ်လံသ့ၣ်တဖၣ်န့ၣ် မ့ၢ်တၢ်သူၣ်ခုသးခု မ့ၢ်တၢ်သူၣ်မုာ်သးမုာ်ဒီး မ့ၢ်ဒၣ်ပတၢ် ပဝဲပကဲကမျၢၢ် ပတၢ်ဟဲပာ်ဖျါထီၣ်ဒၣ်က့ၤ ဒီးပတၢ်ဟဲကတိၤဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်က့ၤသု, မ်သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်သူၣ်ဖှံသးညီ ပူၤဒုၣ်ပူၤဒါကိးဂၤဒဲးန့ၣ် မ့ၢ်ပတၢ်ကတိၤဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒီးတကတီၢ်ညါအံၤန့ၣ် တၢ်အိၣ်သးန့ၣ် တၢ်လၢယအဲၣ်ဒိးတဲခီန့ၣ်န့ၣ် ခဲခဲအံၤန့ၣ် လၢပသုးခိၣ်အဲၣ်ခွံအိၣ်တကပၤဒီး ကးဒီးဖဲဒၣ် ကီၢ်သူလ့ၤသုးမုၢ်ဒိၣ်အိၣ်ထီၣ် လၢဘၣ်တၢ်ဘၣ်တၢ်ဒုးအိၣ်ထီၣ်လၢသုးခိၣ်နၢၤဒါဝံၤအလီၢ်ခံန့ၣ်ဒီး ပမၤဝဲဒၣ် ပကတဲလဲၣ် တၢ်ဆဲးကျၢဆဲးကျိးနာ်က့ပရၤလီၤ ဒီး တၢ်ကစီၣ်လၢကလံၤကျါနာ်က့ပပျၢ်လီၤ. လၢတၢ်န့ၣ်အဃိဒီး တံၤဖိသကိးဖိပှၤဘၣ်မူဘၣ်ဒါခိၣ်နၢ်လၢတၢ်ဖီလာ်သ့ၣ်တဖၣ်န့ၣ် အါဒံအါဂၤဟဲမၤတၢ်ဆဲးကျၢဆဲးကျိးဒီးပှၤ ဒီးတဲသကိးဘၣ်က့ၤတၢ်ဒီးပှၤ လၢတၢ်န့ၣ်အဃိဒီး အဲၣ်ဒိးဟဲက့ၤပာ်ဖှိၣ်မၤသကိးက့ၤတၢ်ဒီးကီၢ်သူလ့ၤသုးမုၢ်ဒိၣ် လီၤဆီဆီဒၣ်တၢ်လၢသုးက့လွံၢ်တကပၤ ဘၣ်မနုၤလဲၣ် ယမ့ၢ်ပှၤ ဟဲဒီးလၢသုးက့လွံၢ်တကပၤဒီးတၢ်အိၣ်သးလၢန့ၣ်ခီတကပၤန့ၣ် ယသ့ၣ်ညါထွဲအါတစဲးဖိ, မ့မ့ၢ်ပှၤတနီၤနီၤလၢအအိၣ်လၢသုးက့ဖဲလဲၣ်တဘ့ၣ်ဒီး ကသ့ၣ်ညါတၢ်အိၣ်သးလၢသုးက့လၢအအိၣ်ဝဲသ့ၣ်တဖၣ်န့ၣ် တၢ်အိၣ်သးအါတစဲးဖိ, လၢတၢ်န့ၣ်အဃိဒီး မ့မ့ၢ်လၢယဲဒၣ်တကပၤလၢသုးက့လွံၢ်ခီန့ၣ် ခဲခဲအံၤဒုး မ့မ့ၢ်ဒၣ်သုးမုၢ်သံၣ်ဘိအဂံၢ်အဘါဒုးလၢပှဲၤလီၤ ထဲဒၣ်တမံၤလၢလိၣ်က့ၤတၢ်လၢတၢ်ပီးတၢ်လီလၢက အဝဲသ့ၣ်ကဒိးန့ၢ်ဘၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးပာ်ဖျါထီၣ်ကဒီးတဘျီ ဘၣ်ဃးဒီးတၢ်ဆီၣ်ထွဲမၤစၢၤ, တၢ်ဆီၣ်ထွဲမၤစၢၤန့ၣ် ပမ့ၢ်အိးထီၣ်တၢ်မၤစၢၤဒ်သိးပဃုကျိၣ်စ့ ပအိးထီၣ်အဝဲန့ၣ် ပအိးထီၣ် donation လၢ online လၢကလံၤကျါ လၢအဝဲန့ၣ် Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤန့ၣ် အဝဲ ပ online လီၤ ပ donate လီၤ အဝဲ ညီ နာ်က့အန့ၣ် ပှၤတနီၤနီၤဃီဒီး ပှၤတနီၤနီၤဃီန့ၣ် မၤဝဲတဘၣ်ဘၣ်. ဒီးပမ့ၢ်ဃုတၢ်တိစၢၤမၤစၢၤလၢတၢ်ဆါတၢ်ပှ့ၤနာ်က့တနီၤနီၤဃီဒီး ပကဘၣ်သူတၢ်ဆၢကတီၢ်ကလၢာ်ဆၢလၢာ်ကတီၢ်ဒီး တ့တၢ်တၢ်ဖံးတၢ်မၤအိၣ်က့ၤ ဒီးယဒွးဒီးကျဲလၢအညီတဘိန့ၣ် အဒိန့ၣ် ပမ့ၢ်ထုးဒီးသကိး တဂၤတပီၢ် တဂၤတပီၢ် တဂၤတပီၢ်ဒီး ပဆှၢလီၤသကိးဖဲဘၣ်တဖျၢၣ်ဃီအပူၤန့ၣ် ပကတဲလၢပအိၣ်လၢတၢ်လီၢ်အါတီၤကီၢ်အါဘ့ၣ် ထဲကီၢ်အမဲရကၤန့ၣ် state အဘ့ၣ် 50 န့ၣ် ကညီဖိရၤလီၤသးဘိမးကလၢာ် ဒ်သိးကီၢ်ဖးဒိၣ် ဒ်သိးဒီးကီၢ် Canada ကီၢ် Australia ကီၢ်ဖိနာ်က့ အိၣ်ဒီဒူၣ်ဒီထၢ ဒီးလၢထီၣ်လၢ Asia တကပၤနာ်က့ ဒီဒူၣ်ဒီထၢ ပကတဲလၢပမ့ၢ်အဲၣ်ဘၣ်ပပှၤကလုာ်နီၢ်နီၢ်ဒီး ပမ့ၢ်သးလီဘၣ် ပထံသဘျ့ကီၢ်သဘျ့ ပမ့ၢ်ဆၢထံၣ်ဘၣ် ကညီအိၣ်ဒီးအကီၢ်သၢပျၢၤဒီး ပထဲဂံၢ်ထဲဘါဒီး ပထုးဒီးသကိးဂၤပီၢ်ဂၤပီၢ်ဂၤပီၢ် ပှၤကညီအဂၤ 10 န့ၣ် 1000 လံ, ပှၤကညီအဂၤ 20 န့ၣ် 2000 လံ, ပှၤကညီအဂၤ 30 န့ၣ် 3000 လံ, ပှၤကညီအဂၤ 100 န့ၣ် 100000, ပှၤကညီအဂၤ 1000 န့ၣ် တကလီၢ်, ပှၤကညီအဂၤ 100000 န့ၣ်, အဃိန့ၣ်န့ၣ် ပမ့ၢ်ထုးဒီးသကိးဂၤပီၢ်ဂၤပီၢ်န့ၣ် ယဆိကမိၣ်န့ၣ် အခီပညီဃီန့ၣ် ပမ့ၢ်အိးထီၣ်န့ၢ်တၢ်မၤစၢၤ သုးက့လၢအလိၣ်တၢ်မၤစၢၤသ့ၣ်တဖၣ် ပှၤအသီလၢဟဲက့ၤထီၣ်ဒီးတၢ်ဖိတၢ်လံၤတအိၣ်ဘၣ်သ့ၣ်တဖၣ်န့ၣ် အဒိတဘျီညါပအိးထီၣ်လၢသုးက့လွံၢ် ဒီးတဘျီဒီးဃီဒီးပကအိးလၢသုးက့တၢ မ့တမ့ၢ်သုးက့ခံ သုးက့သၢ သုးက့ယဲၢ် ဃု နွံ ကန့ၣ်မ့ၢ်ဘၣ်မနုၤလဲၣ် ပသုးက့ဃီအိၣ်ဝဲဒၣ် ဃုဘ့ၣ် နွံဘ့ၣ် ဃိးဘ့ၣ် ဒီးထံတၢ်စွ့အဃိန့ၣ်ဒီး ပမ့ၢ်ဆီၣ်ထွဲသကိး ပမ့ၢ်ထုးဒီးသကိးတဂၤတဘျီ အဒိပကထုးဒီးဘၣ် ဃုဘျီနွံဘျီလီၤ မ့ၢ်သုးက့ဂၤဘ့ၣ်ဂၤ ပထုးဒီးသကိးဂၤပီၢ်ဂၤပီၢ်ယဲန့ၣ် ယဆိကမိၣ်န့ၣ် တၢ်ဆီၣ်ထွဲမၤစၢၤန့ၣ် ပှၤလၢအလိၣ်ဘၣ်တၢ်သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်လၢအဆိအချ့လီၤမး. ဘၣ်မနုၤလဲၣ်န့ၣ် ခဲခဲအံၤန့ၣ် လၢသုးခိၣ်အဲၣ်ခွံတကပၤနာ်က့န့ၣ် အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲတလီၤကီးလၢၤဘၣ်, ဃ့ဒီးတၢ်မၤစၢၤအါလံ အိၣ်တ့ၢ်ဒီးလၢပှဲၤဒီးလၢတၢ်ဖီလာ်သ့ၣ်တဖၣ်, ပမ့ၢ်နၢ်ပၢၢ်တၢ်အိၣ်သးတခါအံၤဒီး ပမ့ၢ်ဘိးဘၣ်ရၤလီၤဒီး ပမ့ၢ်ထုးဒီးသကိးကဒီးတဂၤတပီၢ်တဂၤတပီၢ်န့ၣ် ယနာ်လၢ ပတၢ်လိၣ်ဘၣ်တခါအံၤန့ၣ် ဆူမဲာ်ညါတယံာ်တမီၢ်ဘၣ်, ဆူမဲာ်ညါတအါန့ၢ်ဘၣ်ဒီး ပကထံၣ်ဘၣ်က့ၤ ပသုးမုၢ်သံၣ်ဘိအိၣ်ဒီးအက့ၢ်အဂီၤ, ဂီၤကၢ်ထီၣ်သး ပကထံၣ်ဘၣ်ဒၣ်က့ၤ ကအိၣ်ဒီးအက့ၢ်အဂီၤမး. တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပာ်ဖျါထီၣ်ဝဲဒၣ်တၢ်အိးထီၣ်တၢ်မၤစၢၤတဘျီညါအံၤန့ၣ်, လၢတၢ်ဂ့ၢ်ဝဲန့ၣ်အဃိန့ၣ် ခဲခဲန့ၣ် ယဟဲတဲဒုးသ့ၣ်နီၣ်ထီၣ်က့ၤဒီးတဘျီဒီး ပှၤလၢအမ့ၢ်ဆှၢလီၤဝဲဒၣ် တၢ်မၤစၢၤလၢ အဝဲန့ၣ်လၢယအိးထီၣ်တၢ်မၤစၢၤတဘျီညါအံၤန့ၣ်န့ၣ် တၢ်ဆဲးကျၢဆဲးကျိးန့ၣ် ယဟ့ၣ်လီၤဝဲဒၣ်လၢ သုကဆဲးကျၢဘၣ်ဒီး KCU အပှၤပၢၤလီၢ်ဆ့ၣ်နီၤတၢ, KCU အပှၤပၢၤလီၢ်ဆ့ၣ်နီၤခံ, KCU အပှၤပၢၤလီၢ်ဆ့ၣ်နီၤတၢန့ၣ် အမံၤလၢ သရၣ်စီၤဖိသူလ့ ဘၣ်တၢ်သ့ၣ်ညါအီၤလၢသရၣ်ဒိၣ်ကဲလိာ်န့ၣ် ပှၤပၢၤလီၢ်ဆ့ၣ်နီၤခံဂၤတဂၤန့ၣ် ဘၣ်တၢ်သ့ၣ်ညါအီၤလၢ သရၣ်ဒ့ဝ့ၣ်လီၤဒူ လၢဘၣ်တၢ်ကိးအီၤလၢဖုလူၢ်သီန့ၣ်, ယကဟ့ၣ်လီၤသုအ phone နီၣ်ဂံၢ်, phone နီၣ်ဂံၢ်တၢတဖျၢၣ်န့ၣ် 212 718 1712, ကိးဒီးတဝီဒီး 212 718 1712, အန့ၣ် phone နီၣ်ဂံၢ်တၢတဖျၢၣ်. Phone နီၣ်ဂံၢ်ခံဖျၢၣ်တဖျၢၣ်န့ၣ် 412 215 6549, ကိးဒီးတဝီဒီး 412 215 6549, အန့ၣ်သုဆဲးကျၢဆဲးကျိး ကန့ၢ်ဝဲဒၣ် phone နီၣ်ဂံၢ်ခံဖျၢၣ်ဝဲန့ၣ်န့ၣ် ကန့ၢ်ဝဲဒၣ်လၢ အဝဲန့ၣ် ပှၤ KCU အပှၤပၢၤလီၢ်ဆ့ၣ်နီၤတၢ ဒီး KCU အပှၤပၢၤလီၢ်ဆ့ၣ်နီၤခံ, ဒီးမ့မ့ၢ်လၢ Facebook ခီန့ၣ် သုကဘၣ်ဆဲးကျၢဝဲဒၣ် KPHKP အခီပညီန့ၣ် Karen People Help Karen People အခီပညီကညီဖိ မၤစၢၤကညီဖိ Facebook လၢအဂၤတဖျၢၣ်ဃီန့ၣ် ဖုလူၢ်သီ PULU HTAW ဖုလူၢ်သီ အန့ၣ်သုကဘၣ်ဆဲးကျၢဆဲးကျိး phone နီၣ်ဂံၢ်ခံဖျၢၣ်ဝဲန့ၣ်န့ၣ် သုကဘၣ်ဆှၢလီၤစ့ကၢ်လဲၣ်န့ၣ် အဝဲသ့ၣ်ကဟ့ၣ်သုဒီး bank account ဒီးပှၤကညီအမံၤ ဒီးအ phone နီၣ်ဂံၢ် အန့ၣ်န့ၣ် ဖဲယတဲဒၣ်ဝံၤမ့ၢ်ဝံၤန့ၣ် ယကပာ်လီၤစ့ၢ်ကီးဒီး အဝဲပှၤ အဝဲန့ၣ် bank account ဒီး အ bank account အနီၣ်ဂံၢ်နီၣ်ဒွးဒီးပှၤကညီအမံၤဒီးတၢ်ဆဲးကျၢဆဲးကျိးနီၣ်ဂံၢ်ဖဲန့ၣ် ဒီးတၢ်လၢ သုနာ်မ့ၢ်တပှ့ၤဘၣ်န့ၣ် သုကသံကွၢ်ထံဒီးကဒီး phone နီၣ်ဂံၢ်လၢယကိးဒီးန့ၢ်သုဝံၤ ဒီးခဲခဲအံၤန့ၣ် ခဲခဲအံၤန့ၣ် အဝဲ တၢ်အိၣ်သးခီန့ၣ် ခဲခဲအံၤန့ၣ် တၢ်အိၣ်သးန့ၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ကိၢ်တၢ်ဂီၤအါမး. ဘၣ်မနုၤဃိလဲၣ်န့ၣ် သ့ၣ်ညါဝဲဒၣ်လၢကီၢ်သူလ့ၤသုးမုၢ်ဒိၣ်အံၤန့ၣ် ဟဲက့ၤပာ်ဖှိၣ်ဒီးသး ဟဲက့ၤပာ်ဖှိၣ်ဒီးက့ၤသးအဂံၢ်အဘါကဆူၣ် ဟဲက့ၤပာ်ဖှိၣ်ဒီးက့ၤသးအဂံၢ်အဘါကဆူၣ်ဒီး ကဘၣ်ဒိဘၣ်ထံးဘၣ်ဖုး အဝဲသ့ၣ်တၢ်ဖံးသကိးမၤသကိးဒီးဒုၣ်ဒါဘၣ်ဃးဒီးတၢ်ဘျၢလီၤကျိၣ်စ့ တၢ်ဘျၢလီၤတၢ်သူၣ်လီၤဆီလီၤပာ်လီၤဝဲဒၣ်ဘၣ်ဃးဒီးမုၢ်ကျိၤဝဲၤကွာ်အတၢ်သူၣ်ထီၣ်လီၤဘီလီၤမုၢ်သ့ၣ်တဖၣ်န့ၣ် လၢတၢ်န့ၣ်အဃိန့ၣ် ခဲခဲန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ်ဒ်သိးဒီး ကီၢ်သူလ့ၤသုးမုၢ်ဒိၣ်အံၤ ဂဲၤဆၢထၢၣ်သုတန့ၢ်တဂ့ၤန့ၣ် အဝဲသ့ၣ်အိၣ်ဒီးတၢ်ကူၣ်ထီၣ်ဖးလီၤအမျိုးမျိုးလီၤ. ဘၣ်ဆၣ်သနာ်က့န့ၣ် မၤဝဲတန့ၢ်ဘၣ်. အဘိကတၢၢ်ဒ်သိးဒီးတၢ်အိၣ်သးလၢသုးက့လွံၢ်တကပၤ ဒ်သိးယနီၢ်ကစၢ်ဒၣ်ယဲ ယမ့ၢ်ပှၤလၢအိၣ်လၢသုးက့လွံၢ်ခီတကပၤန့ၣ် တၢ်အိၣ်သးလၢသုးက့လွံၢ်ခီတကပၤန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် အဝဲသ့ၣ်န့ၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် ဒုၣ်ဒါသ့ၣ်တဖၣ်န့ၣ် ဒုၣ်ဒါသ့ၣ်တဖၣ်န့ၣ် ဖဲပကတဲလဲၣ် ဖဲဟးထီၣ်က့ၤလီၤမးတဘူၣ်လၢၤဘၣ် ပျံၤတၢ် အဝဲန့ၣ်လဲၤဆူလဲၤဒိဒီးကီၢ်သူလ့ၤသုးမုၢ်ဒိၣ် လဲၤဖဲလဲၣ်ဒိဒီးကီၢ်သူလ့ၤသုးမုၢ်ဒိၣ် နာ်က့န့ၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်ခီန့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ် ဒုၣ်ဒါသ့ၣ်တဖၣ်န့ၣ် ကဘၣ်အိၣ်မူဝဲသ့ၣ်ဒ်လဲၣ် ကဘၣ်လဲၤထီၣ်က့ၤလီၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်ဟ့ၣ်ကူၣ်ဟ့ၣ်ဖးဝဲ ဟ့ၣ်ကူၣ်ဟ့ၣ်ဖးဝဲတၢ်တခါန့ၣ် ခဲခဲအံၤန့ၣ် အဝဲသ့ၣ် မၢဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢးဘှီထီၣ်ကရီကျဲ ဘှီထီၣ်ကရီကျဲမုၢ်ဒ်သိးဒီး အဝဲသ့ၣ်ဆှၢဒီး ဘၣ်ဃးဒီးတၢ်ဒုးသုးဒုးသံအတၢ်ပီးတၢ်လီသ့ၣ်တဖၣ်န့ၣ် ကန့ၢ်လၢအဆိအချ့န့ၣ် အဝဲသ့ၣ်ဟ့ၣ်ဝဲတၢ်ပျဲလၢ အဝဲသ့ၣ်အိၣ်ဝဲဒၣ်တၢ် ပကတဲလဲၣ် အဝဲသ့ၣ်အိၣ်ဝဲဒၣ်ဒီးတၢ်အိၣ်ဖှိၣ်တုၤပီၣ်တဲသကိးတၢ်ဆဲးစုမုၢ်ကျၢၢ်လၢအခီပညီန့ၣ် တၢ်ဆၢကတီၢ်မ့ၢ်တုၤလၢမုၢ်နံၤမုၢ်သီလၢအဝဲသ့ၣ်ပာ်ပနီၣ်ဝဲန့ၣ် ကျဲဝဲန့ၣ်ကဘၣ်ကဲဒီး အဝဲမုၢ်ကျိၤဝဲၤကွာ်အက့ၢ်အဂီၤအတၢ်သူၣ်ထီၣ်သ့ၣ်တဖၣ် company သ့ၣ်တဖၣ်န့ၣ် ဆီလီၤသးကဘၣ်န့ၢ် လၢတၢ်န့ၣ်အဃိန့ၣ် ခဲခဲန့ၣ် အဝဲသ့ၣ်ဂုာ်ကျဲးစၢးဝဲတ့ဒီးကရီကျဲ ဒ်သိးကဆှၢဒီး အဝဲသ့ၣ်ကဆီလီၤပာ်လီၤဝဲအရူအတ့ဒီးအကရၤလီၤဝဲအကမျၢၢ် ထံဖိကီၢ်ဖိဒၣ်ရဲၣ် ဒ်သိးကဒိးဘျၢဝဲဒၣ်ကညီသ့ၣ်တဖၣ်န့ၣ် ဒီးကဆှၢဒီးဝဲဒၣ်တၢ်ဒုးသုးဒုးသံအပီးအလီ လၢတၢ်န့ၣ်အဃိန့ၣ် အဝဲသ့ၣ်ခဲခဲအံၤန့ၣ် ဘှီတ့ကရီကျဲ ဘှီကရီကျဲ တၢ်တၢတခါ တၢ်ခံခါတခါခီန့ၣ် ဒ်သိးဒီးကီၢ်သူလ့ၤအါမ့ၢ် ကီၢ်သူလ့ၤသုးမုၢ်ဒိၣ်န့ၣ် ဂဲၤဆၢထၢၣ်သုတန့ၢ်သုတချၢတဂ့ၤန့ၣ် ဟ့ၣ်ကူၣ်ဟ့ၣ်ဖးဒီးဝဲဒၣ်ဒုၣ်ဒါန့ၣ်လၢ တၢ်အီၣ်န့ၣ်လ့ၤတက့ၤတဘၣ်ကၠီၣ်ဘၣ် ပံးဝဲသ့ၣ်တဲာ်တဲာ် ဒ်သိးအခီပညီခီန့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် သုတအီၣ်ဘၣ်တဂ့ၤ ဒီးကမျၢၢ်သ့ၣ်တဖၣ်န့ၣ် ဆှၢခူသူၣ်န့ၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် တၢ်အီၣ်တၢ်အီသုတန့ၢ်တဂ့ၤန့ၣ် အဝဲသ့ၣ်ဟ့ၣ်ကူၣ်ဟ့ၣ်ဖးဝဲလၢဒုၣ်ဒါန့ၣ် ကဘၣ်ပံးဝဲတၢ်အီၣ် တၢ်အီၣ်တၢ်အီန့ၣ် လၢဝ့ၢ်ပူၤန့ၣ် ကၠီၣ်ဒီးဆူခိၣ်န့ၢ်နီတကဲးဘၣ် အဝဲသ့ၣ်ပံးဝဲကျဲ တၢတခါ ခံခါတခါန့ၣ် ဘၣ်ဃးဒီးကသံၣ်ကသီဒ်သိးဒီး ပှၤမ့ၢ်ဆူးမ့ၢ်ဆါဒ်သိးဒီးလိၣ်ဘၣ်ကသံၣ်ကသီန့ၣ် အဝဲကၠီၣ်တန့ၢ်နီတကဲးဘၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးဒီးဝဲဒၣ်ဒုၣ်ဒါသ့ၣ်တဖၣ်ဒ်န့ၣ် လၢတၢ်န့ၣ်အဃိဒီး ကယဲၢ်မ့ၢ်ပှၤလၢ စံးလီၤသးလၢပှၤကညီဖိသ့ၣ်တဖၣ်န့ၣ် ဆၢကတီၢ်ခဲခဲအံၤန့ၣ် ဆၢကတီၢ်ဘၣ်လၢပကဘၣ်အိၣ်ဃူအိၣ်ဖိးလံ, ဆၢကတီၢ်ဘၣ်လၢပကဘၣ်သ့ၣ်ညါလိာ်သးလံ. တၢ်ပာ်မၤသးန့ၣ် မ့ၢ်မနုၤတခါလဲၣ်, တၢ်လံၣ်တၢ်လီန့ၣ်မ့ၢ်မနုၤတခါလဲၣ်, တၢ်မၤကဒါပမဲာ်န့ၣ်မ့ၢ်မနုၤတခါလဲၣ်, တၢ်ပနီၣ်သၢခါဝဲအံၤန့ၣ် မ့ၢ်ဒၣ်တၢ်လံၣ်တၢ်လီအက့ၢ်အဂီၤအတၢ်ပနီၣ်လၢဒုၣ်ဒါန့ၣ် ထၢတရံးပှၤဒ်သိးဒီး ပကညီဖိကဒဲကဒဲကအ့ၣ်လိာ်ဝီလိာ်သး ကမၤသံမၤဝီလိာ်သးန့ၣ် တၢ်ဆၢကတီၢ်တုၤလံလၢပကဘၣ်သ့ၣ်ညါလိာ်သးလၢပမ့ၢ်ကညီလံ. လၢတၢ်န့ၣ်အဃိဒီး ဆၢကတီၢ်ခဲခဲအံၤန့ၣ် ပဟဲက့ၤပာ်ဖှိၣ်ထီၣ်က့ၤသး သကိးသကိး ပမၤသကိးက့ၤတၢ်လၢ တၢ်ဖံးသကိးမၤသကိးတခါဃီန့ၣ်ဘၣ်လံ. ပမၤန့ၢ်ဒုၣ်ဒါတၢ်ဖံးတၢ်မၤ လဲၤသးအပတီၢ်ထဲထဲအံၤန့ၣ် ကြၢးလၢပသ့ၣ်ညါလိာ်သးလၢပပာ်ပတုာ်အီၤဘၣ်လံ. လၢတၢ်န့ၣ်အဃိဒီး ဟဲက့ၤပာ်ဖှိၣ်ထီၣ်က့ၤသးကိးဂၤဒဲးဃူဃူဖိးဖိး ပတဲလံဒီးမ့ၢ်တန့ၢ်ဘၣ်ဒီး ပတဲလံဒီး ပှၤလၢ ထုးဖးသးဒီးဒုၣ်ဒါတန့ၢ်ဘၣ်သ့ၣ်တဖၣ်, ပတဲလံဒီး ပှၤလၢဘျၢလီၤတ့ၢ်ဃာ်အကျိၣ်အစ့, ပှၤလၢဘျၢလီၤတ့ၢ်ဃာ်အမုၢ်ကျိၤဝဲၤကွာ်, တၢ်ပကတဲလၢအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်, သုမ့ၢ်လီၤကီဘၣ်က့ၤသုကျိၣ်သုစ့, သုမ့ၢ်လီၤကီဘၣ်ကီဘၣ်ဒီးက့ၤသုထူသုလွဲဟီၣ်ကဝီၤလီၢ်လၤဒိၣ်န့ၣ်ဒီး သုအဲၣ်ဘၣ်သုပှၤကလုာ်အဃိဒီး, ပှၤလၢအတိၢ်လီၤသုတၢ်ရဲၣ်တၢ်ကျဲၤတန့ၢ်တသ့ဘၣ်သ့ၣ်တဖၣ်န့ၣ် ပကတဲလဲၣ် အတၢ်ဝံသးစူၤမ့ၢ်လၢာ်, ဒီးအဝဲသ့ၣ်မ့ၢ်မၤလၢပှဲၤအမူအဒါဒ်သိးခိၣ်နၢ်သ့ၣ်တဖၣ်အတၢ်နဲၣ်လီၤအသိးဒီး, ဘၣ်အဝဲသ့ၣ်အတၢ်ကမၣ်တဂ့ၤ. ဘၣ်မနုၤအဃိလဲၣ်န့ၣ်, ခီဖျိလၢအဝဲသ့ၣ်မ့ၢ်ကညီဒီးမၤကညီအတၢ်မၤအဃိန့ၣ်န့ၣ် တကြၢးလၢသုပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. တၢ်ဂ့ၢ်ကီမ့ၢ်ဘၣ်ဒီးတမံၤမံၤန့ၣ်, တလိၣ်လၢသုဃုထံၣ်အတၢ်ကမၣ်ဘၣ်. ခီဖျိလၢအဝဲသ့ၣ်မ့ၢ်ကညီဒီးမၤကညီအတၢ်မၤအဃိန့ၣ် တမ့ၢ်အတၢ်ကမၣ်ဘၣ်. တၢ်အနီၢ်ကီၢ်ကီၢ်တခီန့ၣ် တၢ်ကမၣ်န့ၣ်မ့ၢ်ဒၣ်ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်အတၢ်ကမၣ်လီၤ. အဝဲန့ၣ်န့ၣ် ကြၢးဝဲဒၣ်လၢပှၤလၢအမၤသကိးဒီးဒုၣ်ဒါသ့ၣ်တဖၣ် ကြၢးပာ်သူၣ်ပာ်သး ဖဲပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ်န့ၣ်, ဖဲန့ၣ်န့ၣ် တၢ်ဖးဒ့ဒီးကအိၣ်ဝဲဒၣ်ခံခါ, တၢ်တၢတခါန့ၣ် ခိၣ်နၢ်သ့ၣ်တဖၣ်န့ၣ် လီၤကီဘၣ်က့ၤအမုၢ်ကျိၤဝဲၤကွာ်ဒီး လီၤကီဘၣ်က့ၤအတၢ်ဘျၢလီၤကျိၣ်ဘျၢလီၤစ့ ဒီးကထၢဝဲဒၣ်ပှၤလၢအိၣ်လၢတၢ်ဖီလာ်သ့ၣ်တဖၣ်ပိာ်အခံ, ဘၣ်ဆၣ်ဒီး ပှၤလၢတၢ်ဖီလာ်သ့ၣ်တဖၣ်န့ၣ် ယအဲၣ်ဒိးတဲသုဒ်အံၤ, သုဂဲၤဆၢထၢၣ်ဒီးမၤတၢ်လၢသုပှၤကလုာ်အဂီၢ် မ့တမ့ၢ်သုမၤတၢ်လၢသုခိၣ်သုနၢ်တဂၤခံဂၤအဂီၢ်လဲၣ်. ခိၣ်နၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် အတၢ်ရဲၣ်တၢ်ကျဲၤန့ၣ်အိၣ်ဝဲဒ်အံၤ, ဖဲအဝဲသ့ၣ်တၢ်ဆၢကတီၢ်ဂ့ၤလၢအဂီၢ်အခါန့ၣ်န့ၣ် အဝဲသ့ၣ်ဖဲးအီၤမၤကူဒီးတၢ်ပၢၢ်ဆၢအကူအကၤ သီဒီးတၢ်ပၢၢ်ဆၢအကူအသီဒီး မၤအီၤတၢ်ဖံးတၢ်မၤလၢအနီၢ်ကစၢ်တၢ်ဘၣ်ဘျုးဒၣ်ဝဲအဂီၢ်, အတၢ်လဲၤထီၣ်လဲၤထီဒီး အတၢ်ဖျိးကၠိလၢဖိလၢလံၤမ့ၢ်ဂ့ၤန့ၣ် မ့ၢ်ဒၣ်ခိၣ်နၢ်သ့ၣ်တဖၣ်န့ၣ် အဖိအလံၤလၢထီၣ်ဘၣ်ကၠိဒိၣ်ကၠိထီ, မ့မ့ၢ်လၢပှၤလၢတၢ်ဖီလာ်သ့ၣ်တဖၣ်န့ၣ် အဒံၣ်အဖိအဖိအလံၤန့ၣ် အတၢ်ခွဲးတၢ်ယာ်တအိၣ်လၢ ကမၤလိမၤဒိးဘၣ်တၢ်ဘၣ်ဒီး တၢ်ကူၣ်ဘၣ်ကူၣ်သ့ ဒ်သိးဒီးခိၣ်နၢ်သ့ၣ်တဖၣ်အဖိအလံၤဒိးန့ၢ်ဘၣ်အသိးန့ၣ် ဒိးန့ၢ်ဘၣ်ဝဲတသ့ဘၣ်. လၢတၢ်န့ၣ်အဃိန့ၣ် ပှၤလၢအိၣ်လၢခိၣ်နၢ်အဖီလာ်သ့ၣ်တဖၣ်န့ၣ် လၢအဲၣ်ဘၣ်အပှၤကလုာ်သ့ၣ်တဖၣ်န့ၣ် သုထုးဖးသးဒီးခိၣ်နၢ်သ့ၣ်တဖၣ်န့ၣ်သ့လံ. သုမ့ၢ်ထုးဖးသးဒီးခိၣ်နၢ်သ့ၣ်တဖၣ်ဝဲန့ၣ်ဒီး ခိၣ်နၢ်သ့ၣ်တဖၣ်ဝဲန့ၣ်န့ၣ် မၤတၢ်တသ့နီတမံၤမံၤလၢၤဘၣ်. အိၣ်ဒၣ်ကျဲအိၣ်ခံဘိလီၤ. ကဘၣ်ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်လီၤ. မ့တမ့ၢ်ဘၣ်ဃိဒီး ကဘၣ်ပိာ်ဒုၣ်ဒါအခံလီၤ. လၢတၢ်န့ၣ်အဃိဒီး ဆၢကတီၢ်ခဲခဲအံၤန့ၣ် ယပှၤကလုာ် လၢအစံးလီၤသးလၢအအဲၣ်အပှၤကလုာ်သ့ၣ်တဖၣ်န့ၣ် သုကၠီၣ်မဲာ်ကၠီၣ်နါဒီးပာ်သူၣ်ပာ်သးလၢတၢ်ဆၢကတီၢ်တကတီၢ်အံၤဘၣ်လံ. ဒီးခဲခဲအံၤန့ၣ် ခီဖျိလၢတၢ်မ့ၢ်တၢ်တီအိၣ်ဖျါထီၣ်, ခီဖျိလၢတၢ်မ့ၢ်တၢ်တီအိၣ်ဖျါထီၣ်လံအဃိဒီး ပကွၢ်ကဒါက့ၤ ဒ်သိးဒီးလၢသုးက့ဃုတကပၤ လၢသုးက့နွံတကပၤန့ၣ် အဝဲန့ၣ် PC ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး ပကီၢ်သူလ့ၤသုးမုၢ်ဒိၣ် လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နူာ်ဒါန့ၣ် ဒီး DKBA စ့ၢ်ကီးန့ၣ် ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး ကီၢ်သူလ့ၤသုးမုၢ်ဒိၣ် လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နူာ်ဒါန့ၣ် ထဲန့ၣ်တကးဘၣ်န့ၣ် ဝံၤအလီၢ်ခံန့ၣ် လၢကဟဲက့ၤပာ်ဖှိၣ်မၤသကိးက့ၤတၢ်န့ၣ် အိၣ်ဒီဒူၣ်ဒံး လၢတၢ်န့ၣ်အဃိဒီး ပကွဲမုာ်ဘၣ်က့ၤသုန့ၣ်လီၤ. ဒီးခဲခဲပမ့ၢ်ဘၣ်ကွၢ်ဒါက့ၤလၢသုးက့လွံၢ်တကပၤ လၢသုးခိၣ်အဲၣ်ခွံအိၣ်တကပၤန့ၣ် ပှၤဟဲက့ၤပာ်ဖှိၣ်မၤသကိးက့ၤတၢ် အါထဲလဲၣ် အါဆံးအါဆံးအါန့ၣ် တုၤဒၣ်လဲာ်လၢခဲခဲန့ၣ် အဝဲကပာ်ပတုာ်ဝဲ အတၢ် ကပာ်ပတုာ်ဝဲတၢ်တူၢ်လိာ်ဝဲဒၣ်ပှၤလၢအကဟဲက့ၤပာ်ဖှိၣ်မၤသကိးဒီးအီၤန့ၣ် ဒၣ်ကယၢၢ် ဘၣ်မနုၤလဲၣ် ခီဖျိလၢအိၣ်ထဲပှၤကညီအနီၣ်ဂံၢ်လီၤ. တၢ်ဖိတၢ်လံၤတၢ်ပီးတၢ်လီဃီလူၤတချၢဘၣ်အဃိန့ၣ် ကမၤပှဲၤထီၣ်က့ၤဝဲတၢ်ပီးတၢ်လီမ့ၢ်ဝံၤမး ဒီးကစးထီၣ်တူၢ်လိာ်က့ၤဝဲပှၤလၢအကဟဲက့ၤပာ်ဖှိၣ်မၤသကိးဒီးအီၤန့ၣ် ဒီးတဝီဒီး ဒီးတဘျီဒီး လၢတၢ်န့ၣ်အဃိန့ၣ် ဒ်သိးဒီး ခဲခဲပှၤလၢအအိၣ်ဘၣ်စၢၤသ့ၣ်တဖၣ်လၢအကထိတဖၣ်အကထိန့ၣ်န့ၣ် ဒ်သိးကဒိးန့ၢ်ဘၣ်တၢ်ပီးတၢ်လီန့ၣ် ယဟဲပာ်ဖျါထီၣ်ဝဲဒၣ် ပအိးထီၣ်ကဒါက့ၤဒီးတၢ်မၤစၢၤ လၢပကဆှၢလၢၤဘၣ်သကိး ထဲးဂံၢ်ထဲးဘါသကိးဘၣ်သကိး လၢခါဆူညါကီးပကန့ၢ်ဘၣ်ဒၣ်ဝဲပကီၢ်, ကညီကန့ၢ်ဘၣ်ဒၣ်ဝဲအကီၢ်လၢအဆိအချ့န့ၣ် ပကထဲးဂံၢ်ထဲးဘါသကိးဒ်န့ၣ် မ့ၢ်ဒၣ်ယဟဲကတိၤပာ်ဖျါထီၣ်ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအကဆီၣ်ထွဲတၢ်သ့ၣ်တဖၣ်န့ၣ်လီၤ. ဒီးတၢ်လၢအဂၤတခါန့ၣ် တၢ်လၢအဂၤတခါန့ၣ် ယသးအိၣ်တဲဝဲဒၣ်ဒ်အံၤ, ဒ်သိးပခိၣ်ပနၢ်လၢအဂဲၤလိာ်တၢ်ဘၣ်ဃးလၢ federal တၢ်မုာ်တၢ်ခုၣ်တကပၤနာ်က့န့ၣ်, တၢ်ယအဲၣ်ဒိးတဲလၢအဂ့ၢ်အကျိၤတ စဲးဖိဘၣ်မနုၤလဲၣ်န့ၣ် ယအိၣ်ဒီးတၢ်ကိၢ်တၢ်ဂီၤ ယအိၣ်ဒီးတၢ်ဘၣ်ယိၣ်တဆံးတက့ၢ်လၢယနီၢ်ကစၢ်ဒၣ်ယဲတဂၤအတၢ်ထံၣ်ကၠိန့ၣ် တၢ်လၢ federal တခါအံၤန့ၣ် ဆၢကတီၢ်ခဲခဲန့ၣ် ဖဲဒၣ်အဝဲသုးမီၤစိရိၤအဂံၢ်ဆူၣ်ဒံးခါအံၤန့ၣ် မ့ၢ်အီၤလဲၣ်ပၢဝဲဒၣ် မ့ၢ်အီၤလဲၣ်ပၢဝဲတၢ်ဆၢကတီၢ်တကတီၢ်အံၤ ဒီးတုၤမ့ၢ်မ့ၢ်အီၤလဲၣ်န့ၣ် အဂံၢ်စၢ်လီၤ ဒီးအတၢ်ပၢတၢ်ပြးတခါအံၤ မ့ၢ်လီၤစၢ်ဘၣ်ဖုးန့ၣ် federal တခါအံၤန့ၣ် ကလဲၤက့ၤဒီးလၢ ပကတဲလဲၣ် ပဖံ ပဖံအီၣ်ဆီစူၣ်ကံ ကဟံးက့ၤဝဲမူဒါဒီး တုၤမ့ၢ်ပဖံအီၣ်ဆီစူၣ်ကံ ဟံးက့ၤဝဲမူဒါန့ၣ် ပှၤခံဂၤဝံၤအံၤန့ၣ် မ့ၢ်ဒၣ်ပှၤတဂၤဃီလီၤ. ဘၣ်မနုၤဃိလၢယဘၣ်တဲဒ်န့ၣ်လဲၣ်န့ၣ် ပကွၢ်ကဒါက့ၤအဘူးလၢ အဘူးကတၢၢ်လၢဒၣ်ဖဲ တယံာ်တမီၢ်ဒံးဘၣ် လၢအဝဲန့ၣ် ကီၢ် Netherlands ဟံးထီၣ်ဝဲဒၣ်ဘၣ်ဃးဒီးအဝဲ မ့ၢ်အီၤလဲၣ် အဝဲတၢ်မၤသံလီၤတီၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်အစၢၤလၢအမ့ၢ်ဝဲဒၣ် Rohingya န့ၣ် ဖဲအဝဲမ့ၢ်အီၤလဲၣ်ဘၣ်လဲၤထီၣ်ရူထီၣ်တ့ကွီၢ်မ့ၣ်အခါန့ၣ်န့ၣ် ပဖံအီၣ်ဆီစူၣ်ကံန့ၣ် လဲၤအိၣ်ပှဲၤဝဲဒၣ်မ့ၢ်အီၤလဲၣ် ကီၢ်ပယီၤသုးခိၣ်မ့ၢ်အီၤလဲၣ်န့ၣ်လၢ မ့ၢ်အီၤလဲၣ်န့ၣ် အတၢ်သရူးတၢ်ကမၣ်တအိၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် နၤနၤယၤယၤ ပဝဲပကဲကညီဖိသ့ၣ်တဖၣ်န့ၣ် ပကွၢ်အီၤအစၢန့ၣ်ဖျါရှဲရှဲဖိလီၤ. လၢတၢ်န့ၣ်အဃိန့ၣ် တုၤမ့ၢ် မ့ၢ်အီၤလဲၣ်သုးမီၤစိရိၤအတၢ်ပၢတၢ်ပြးဝံၤလီၤပှီၢ်န့ၣ် ပှၤလၢကဟံးထီၣ်က့ၤဝဲဒၣ် federal န့ၣ် မ့ၢ်ဒၣ် ပယီၤကလုာ်လီၤ ပယီၤခိၣ်နၢ်လီၤ. လၢတၢ်န့ၣ်အဃိဒီး federal တခါအံၤန့ၣ် ဖဲပခိၣ်ပနၢ်လၢပပာ်ဂံၢ်ပာ်ဘါသ့ၣ်တဖၣ်အိၣ်မူဒံးအဆၢကတီၢ်ဃီဒ်န့ၣ် ပကတဲလဲၣ် federal တခါအံၤန့ၣ် ပပာ်ဂံၢ်ပာ်ဘါကသ့ဒံး. တုၤမ့ၢ်လၢပခိၣ်ပနၢ်လၢပပာ်ဂံၢ်ပာ်ဘါဒီး အဝဲသ့ၣ်လဲၤစၢၤပှၤလၢ federal တခါဝံၤ အခိၣ်မ့ၢ်လီၤဘျၢဘၣ်ဖုးန့ၣ် တၢ်ဘံဘူကၠီၤဃာ် တၢ်က့ပြံပှၤ တၢ်ကဒုးအ့ၣ်လိာ်ဝးလိာ်က့ၤပှၤန့ၣ် ကပိာ်ထွဲထီၣ်က့ၤအခံဒီး လၢအသီတဘျီဆံးအါလဲၣ်န့ၣ် လၢတၢ်ဂ့ၢ်ဝံၤတခါအဖီခိၣ်န့ၣ် ပခိၣ်ပနၢ်လၢအမၤ federal သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ဒီးတချုးလၢသု ပကတဲလဲၣ် တချုးလၢ သုပိာ်ဝဲဒၣ်ခိၣ်နၢ်လၢအမၤဝဲဒၣ် federal တခါအံၤဒံးဘၣ်န့ၣ် အဂ့ၤကတၢၢ်န့ၣ် သုမ့ၢ်ပာ်ဖှိၣ်မၤသကိးဝဲဒၣ်လၢဘၣ်ဃးလၢသုးခိၣ်နူာ်ဒါတကပၤန့ၣ် ယနာ်လၢ တၢ်ဘံဘူကၠီၤဃာ်လၢကပိာ်ထွဲထီၣ်က့ၤလၢအလီၢ်ခံသ့ၣ်တဖၣ်လၢ ကဘၣ်တၢ်ဖီၣ်ပျံၤလၢပယီၤ အဝဲန့ၣ် ပယီၤအခိၣ်အနၢ်သ့ၣ်တဖၣ်တအိၣ်လၢၤဘၣ်. လၢတၢ်န့ၣ်အဃိန့ၣ် အဂ့ၤကတၢၢ်န့ၣ် သုမ့ၢ်ဟဲက့ၤပာ်ဖှိၣ်သကိး ဒၣ်လၢအဝဲန့ၣ် ကီၢ်သူလ့ၤသုးမုၢ်ဒိၣ်လၢသုးခိၣ်နူာ်ဒါတကပၤန့ၣ် ယနာ်လၢ တၢ်ဘၣ်ထွဲဆူညါခီတကပၤန့ၣ် အတၢ်ဘံဘူကၠီၤဃာ်တအိၣ်ဘၣ်. လၢတၢ်န့ၣ်အဃိန့ၣ် မ့ၢ်ဒၣ်ယတၢ်ဟဲ ဒီးဟ့ၣ်ပလီၢ်ဘၣ်ဝဲဒၣ်ပှၤလၢအကဟဲက့ၤပာ်ဖှိၣ်မၤသကိးဒီးကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. တမ့ၢ်လၢပသးဆါဝဲဒၣ်ပခိၣ်ပနၢ်လၢအမၤဝဲဒၣ်အလဲၤဝဲဒၣ်လၢ federal တကပၤဘၣ်. တၢ်အိၣ်သးသ့ၣ်တဖၣ်န့ၣ် ပသူၣ်အိၣ်သးအုးဒီးပဘၣ်ယိၣ်လၢတၢ်ကပိာ်ထွဲထီၣ်အခံဒ်န့ၣ်န့ၣ်လီၤ. လၢတၢ်န့ၣ်အဃိဝဲန့ၣ်န့ၣ် ခဲခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် ဒ်သိးဒီးပှၤသးပှၢ်ကတိၤဒိဝဲဒၣ်အသိးလီၤ. ထံခုၣ်ဒီးညၣ်ရိလီၤ. လၢထံခုၣ်ဒီးညၣ်ရိအဃိန့ၣ်န့ၣ် ခဲခဲန့ၣ် တၢ်မ့ၢ်တၢ်တီအိၣ်ဖျါထီၣ်လံ. ပပှၤကလုာ်လၢအလီၤမုၢ်ပြံပြါသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်က့ၤသးဒီးပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်လံ. ပမ့ၢ်ကွၢ်ကဒါက့ၤဒီးလၢသုးက့လွံၢ်တကပၤနာ်က့ဒီး ပှၤဟဲက့ၤပာ်ဖှိၣ်မၤသကိးက့ၤဒီး အဝဲန့ၣ် သုးခိၣ်အဲၣ်ခွံန့ၣ် မ့မ့ၢ်လၢကမျၢၢ်တကပၤန့ၣ် ပတဲအနီၣ်ဂံၢ်နီၣ်ဒွး ပတဲလၢအလီၢ်တအိၣ်လၢၤဘၣ်. လၢသုးတကပၤနာ်က့ဒီး အဝဲသ့ၣ်အိၣ်ကတဲာ်ကတီၤသးလၢကဟဲက့ၤဖီၣ်လီၤစုမၤသကိးန့ၣ် အတၢ်ရဲၣ်တၢ်ကျဲၤအိၣ် ပသ့ၣ်ညါအဃိဃိန့ၣ်န့ၣ် ပကွဲမုာ်ဘၣ်ဒၣ်က့ၤန့ၣ် သုကိးဂၤဒဲးန့ၣ်လီၤ. ပကတဲလၢခံကတၢၢ်န့ၣ် ယအဲၣ်ဒိးတဲကတၢၢ်က့ၤဒ်အံၤ, ထံရူၢ်ကီၢ်သဲးအတၢ်လဲၤကျဲလၢပခိၣ်ပနၢ်သ့ၣ်တဖၣ်လဲၤတ့ၢ်လံဝဲဝံၤအံၤန့ၣ် ဒီးမၤတ့ၢ်လံဝဲခဲခဲအံၤန့ၣ် ခီဖျိလၢကမၣ်အဃိန့ၣ်န့ၣ် ခီဖျိလၢကမၣ်လံဒီး အဝဲသ့ၣ်တဘှီဘၣ်က့ၤဘၣ်ဒီး ဆဲးလဲၤဝဲဆူညါရုၢ်ရုၢ်အဃိန့ၣ်န့ၣ် ပပှၤကလုာ်ပပှၤကညီဖိတကလုာ်အံၤန့ၣ် ပကွၢ်ကဒါက့ၤလၢကမျၢၢ်မ့ၢ်ဂ့ၤ လၢပဒိၣ်ပပှၢ်လၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ, ဒီးပှၤဖီၣ်တၢ်စုကဝဲၤလၢသုးမုၢ်သံၣ်ဘိဒီးအခိၣ်အနၢ်သ့ၣ်တဖၣ်မ့ၢ်ဂ့ၤန့ၣ် ကဒဲကဒဲဘၣ်မၤသံဘၣ်မၤဝီက့ၤလိာ်သးလၢသုးတကပၤ, ဒီးလၢပဒိၣ်ပပှၢ်တကပၤနာ်က့ အတၢ်ထံၣ် တၢ်နာ်န့ၢ်လိာ်သးတအိၣ်ဘၣ် နၤနအိၣ်ဖဲလဲၣ်တကပၤ ယၤယအိၣ်ဖဲလဲၣ်တကပၤ, ကွၢ်ကဒါလၢကမျၢၢ်တကပၤန့ၣ် ဘၣ်တဲအါတဲစှၤလိာ်သး လၢတၢ်ဂ့ၢ်ဝံၤတခါအံၤအဖီခိၣ်န့ၣ် ကဲထီၣ်ဝဲဒၣ်လၢ ကီၢ်သူလ့ၤဟီၣ်ကဝီၤပူၤန့ၣ် တၢ်ဆါဖးဒိၣ်တခါဝံၤအံၤန့ၣ် အလီၢ်အိၣ်ဝဲဒၣ်လၢနၤနၤယၤယၤပှၤပှၤကိးဂၤဒဲး ပ ပကဘၣ်ကဲထီၣ်က့ၤဝဲဒၣ်ကသံၣ်သရၣ်လၢအဂ့ၤကတၢၢ်ဒီး ပကဘၣ်မၤဘျါက့ၤဝဲဒၣ်တၢ်ဆါတခါအံၤန့ၣ် မူဒါအိၣ်ဝဲဒၣ်လၢနၤနၤယၤယၤကိးဂၤဒဲးအစုပူၤလၢ ပကဘၣ်မၤဘျါသကိးက့ၤ ဒီးတၢ်မၤဘျါအံၤအခီပညီန့ၣ်မ့ၢ်ဝဲဒၣ်လၢ တၢ်ဟဲက့ၤပာ်ဖှိၣ် တၢ်ဝံသးစူၤ တၢ်ဆီၣ်လီၤသး, ပကဆီၣ်လီၤသကိးလိာ်သးဂၤစဲးဂၤစဲး တဂၤလၢအလီၢ်လၢအသနၢၣ်ဒၣ်ဝဲ နၤဆီၣ်လီၤသးစဲး ယၤဆီၣ်လီၤသးစဲး ပုၢ်ဆီၣ်လီၤသးစဲး ဝဲၢ်ဆီၣ်လီၤသးစဲး နၤစဲးယၤစဲး ပကဆီၣ်လီၤသးဒီး ပကဟဲက့ၤပာ်ဖှိၣ်လီၤက့ၤသးဒီး တၢ်ဆူးတၢ်ဆါလၢအအိၣ်လၢဝဲဒၣ်ပကီၢ်သူလ့ၤဟီၣ်ကဝီၤပူၤအံၤန့ၣ် ပကကဲထီၣ်ဝဲဒၣ်ကသံၣ်သရၣ်လၢအဂ့ၤကတၢၢ်ဒီး တၢ်ဆူးတၢ်ဆါအခါအံၤန့ၣ် ကဘျါက့ၤဝဲဒၣ်န့ၣ် ပသးမုာ်အလီၢ်တအိၣ်ဘၣ်. လၢတၢ်န့ၣ်အဃိဒီး ခဲခဲန့ၣ် ပကွဲမုာ်ဘၣ်ဒၣ်က့ၤ ပှၤကညီဖိကိးဂၤဒဲး ကညီဖိလၢဖီၣ်တၢ်စုကဝဲၤကိးဖုဒဲး ကဟဲက့ၤပာ်ဖှိၣ်မၤသကိးက့ၤတၢ်လၢ တၢ်တီခိၣ်ရိၣ်မဲတခါဃီအဖီလာ်, မ့မ့ၢ်သုးဒီးသုးဟံးထီၣ်က့ၤမူဒါတဲာ်တဲာ်, ပၢပြးဒီးပၢပြးဟံးထီၣ်က့ၤမူဒါတဲာ်တဲာ်, ဒ်သိးဒီးအဒိန့ၣ် ဖုဘီမ့ၢ်ကဲထီၣ်ဘၣ်က့ၤ ကီၢ်သူလ့ၤဒီတဘ့ၣ်ညါအသုးခိၣ်ကျၢၢ်ဒီး သုးခိၣ်နၢၤဒါကကဲထီၣ်က့ၤဝဲဒၣ်လၢအဒိဒ်သိးဒီး ကီၢ်သူလ့ၤဒီတဘ့ၣ်ညါ အပဒိၣ်ပပှၢ်အကီၢ်ခိၣ်, ဒီးအဝဲဒၣ်န့ၣ် အတၢ်ပကတဲလဲၣ် လၢလံာ်လၢလဲၢ်တကပၤ လၢကျိာ်တကပၤ ဒီးလၢတၢ်ရ့တံၤရ့သကိးတကပၤန့ၣ်က့ၤအဃိန့ၣ်န့ၣ် ပမ့ၢ်ထံၣ်ဘၣ်တၢ်ဒ်န့ၣ်ဒီး ကမ့ၢ်ဝဲဒၣ်တၢ်ဃူတၢ်ဖိးအတၢ်ပနီၣ်ဖးဒိၣ်တခါဒီး ကဒုးကဲထီၣ်ဝဲဒၣ်တၢ်လဲၤထီၣ်လဲၤထီဒီး ကထုးဖှိၣ်ပှၤဖှိၣ်က့ၤဝဲဒၣ်ကီၢ်သူလ့ၤဒီတဘ့ၣ်ညါအပှၤမၤသကိးတၢ်ဖိန့ၣ် မ့ၢ်ဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါ ဒီးတၢ်ပာ်ဖျါထီၣ်ဒီး ဆၢဂ့ၤဆၢဝါက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါ ဒီးယခိၣ်ယနၢ် ပှၤမၤသကိးတၢ်ဖိ တၢ်ကရၢကရိကိးဂၤဒဲးအခိၣ်အနၢ် ပှၤဆီၣ်ထွဲတၢ်ဖိကိးဂၤဒဲး မ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဆၢဝါ ဒီးတၢ်ကတိၤကျၢၤတံၢ်က့ၤလၢခံန့ၣ်လီၤ. တၢ်ဘျုးလီၤ.